ဂီၤလၢအဂ့ၤ, ဂီၤလၢအဂ့ၤ တံၤသကိးလၢပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ TNN World အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ် Team Trump ทำแชทหลุด เผลอเพิ่มนักข่าวเข้ากลุ่ม คุยประเด็นโจมตีกลุ่มฮูตี အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢယိၤကျိာ် လၢပှၤကညီကျိာ်န့ၣ် တဲဝဲဒၣ်လၢ ကီၢ်ခိၣ် Donald Trump အဝဲအကရူၢ် အသုဝဲသ့ၣ်တဖၣ်န့ၣ်ဒီး တၢ်လၢအသုဝဲတဲသကိးတၢ်န့ၣ် တဲသကိးတၢ်လၢ chat အပူၤနီၤ အိၣ်ဒီးအကရူၢ်သ့ၣ်တဖၣ်, အဃိသတးဒီးန့ၣ် လၢအကရူၢ်အကျါန့ၣ် တဲဝဲဒၣ် အဝဲလဲၤဖၢနုာ်ဘၣ်ဝဲဒၣ်လၢပှၤမၤတၢ်ကစီၣ်တဂၤ ဒီးအကရူၢ်ပူၤအတဲသကိးတၢ်ဂ့ၢ်န့ၣ် တဲသကိးဝဲဒၣ်လၢအသုဝဲကလဲၤခးဝဲဒၣ် Houthi ဒ်လဲၣ်ဒ်လဲၣ်အဂ့ၢ်အကျိၤန့ၣ်လီၤ. အခီပညီဒ်ဒီး လဲၤဖၢနုာ်ကမၣ်ဘၣ်ဝဲဒၣ် ပှၤမၤတၢ်ကစီၣ်တဂၤ လၢတၢ်စံးတၢ်ကတိၤတဖၣ်အံၤအကျါန့ၣ်ဒီး ဖျါဝဲဒၣ်လၢာ်န့ၣ် အတၢ်ခူသူၣ်လၢအဝဲလဲၤကူၣ်ထီၣ်ကူၣ်လီၤ လၢကလဲၤယါ Houthi ကကလဲၣ် ကလဲၤခးဝဲဒၣ်ကကလဲၣ် ဖျါထီၣ်ဝဲလၢာ်ကၠီကလာ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤပှၢ်, ယိၤတၢ်ကစီၣ်လီၤညီဝဲကိးခါန့ၣ် ပြးကလာ်က့လီၤ. တၢ်ဘၣ်ဃးဒီး အဝဲဒၣ်အတၢ်တပျံၤတပျၢ်န့ၢ်အီၤတခါအံၤ, TNN World ကွဲးလီၤဝဲဒၣ်ဖဲ 25 သၢ 2025 ဖဲဂီၤခီ 8 နၣ်ရံၣ် 6 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတဲဝဲဒၣ် အမဲရကၤနီၣ်ထိၣ်ဖဲမဟါတနံၤ ဖဲ 24 သီ သၢ 2025 န့ၣ် တဲဝဲဒၣ်လၢ အဝဲကီၢ်ခိၣ် Donald Trump အပဒိၣ်လၢအဒိၣ်အထီသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ကတိၤသကိးဝဲဒၣ်တၢ်ဂ့ၢ်တၢ်ကျိၤလၢကလဲၤခးဝဲဒၣ် Houthi အဂ့ၢ်အကျိၤ, ဒီးမ့ၢ်စ့ၢ်ကီးဝဲဒၣ် တၢ်ဂ့ၢ်လၢကဘၣ်မ့ၢ်ဝဲဒၣ်တၢ်ဘံၣ်တၢ်ဘၢအထီကတၢၢ်တၢ်ဂ့ၢ် လၢအသုဝဲကတိၤသကိးဝဲဒၣ်တၢ်လၢ chat လၢအကရူၢ်ပူၤ, ဘၣ်ဆၣ်သနာ်က့ တဲဝဲဒၣ် လၢအတၢ်ကတိၤသကိးတဘျီညါအံၤန့ၣ် ပှၤလၢအလဲၤထၢနုာ်ဃာ်ဝဲဒၣ် အမံၤအသၣ်န့ၣ်ဒီး လဲၤပၣ်ဃုာ်ဝဲဒၣ်ဒီး ပှၤမၤတၢ်ကစီၣ်တဂၤ, အပဒိၣ်အကျါလၢအထၢနုာ်ဘၣ်ပှၤမၤတၢ်ကစီၣ်တဂၤန့ၣ် မ့ၢ်တကျၢၤဝဲဒၣ်နီတမံၤဘၣ်, လၢပှၤမၤတၢ်ကစီၣ်အံၤန့ၣ် ပၣ်လၢပှၤကျါလံ, အကစၢ်မးတကျၢၤလီၤအသးဘၣ်န့ၣ်လီၤ. တဲဝဲဒၣ်ပှၤမၤတၢ်ကစီၣ်လၢဘၣ်တၢ်ဖၢနုာ်အီၤတဂၤအံၤန့ၣ် အမံၤဝဲဒၣ်လၢ Jeffrey Goldberg အဝဲ တၢ်ကစီၣ်သန့န့ၣ် ကိးဝဲဒၣ် The Atlantic အတၢ်ကစီၣ်သန့ ဘၣ်တၢ်ဖၢနုာ်ဃာ်အီၤ လၢတၢ်ကတိၤသကိးဝဲဒၣ်တၢ်ကလဲၤယါ Houthi တခါအံၤ အဂ့ၢ်အကျိၤလၢလါမးစး 13 သီဖဲအပူၤကွံာ်လံ, အသီ 10 ဘျဲၣ်လံ တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်ကကးအံၤ ယိၤကွဲးဝဲ จากการเปิดเผยกลุ่มแชทดังกล่าว มีรายงานว่าอยู่ในแอปพลิเคชันส่งข้อความที่ต้องมีการเข้ารหัสโดยรัฐบาล ที่เรียกว่า Signal တဲဝဲဒၣ်လၢပှၤလၢအမံၤအသၣ်အိၣ်လၢတၢ်ကိးပူၤသ့ၣ်တဖၣ်အံၤန့ၣ် ဘၣ်တၢ်ဒုးအိၣ်ထီၣ်ဝဲ ဒီးတဲဝဲဒၣ်လၢ ဘၣ်တၢ်ကိးဝဲဒၣ်လၢ Signal တၢ်ခူသူၣ်အတၢ်စံးတၢ်ကတိၤ တၢ်ကတိၤသကိးလၢတပာ်ဖျါအမိၢ်လံၤမိၢ်ပှၢ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲ Jeffrey Goldberg န့ၣ် ဘၣ်တၢ်ဖၢနုာ်အီၤ လၢပှၤကျါစ့ၢ်ကီးတဲဝဲဒၣ် အကရူၢ်တခါအံၤန့ၣ် ကိးဝဲဒၣ်မံၤလၢ Houthi PC Small Group အဝဲန့ၣ် တၢ်ကတိၤသကိးအကရူၢ်တခါအံၤန့ၣ် အမံၤကကးန့ၣ် အဃိသတးဒီး တဲဝဲဒၣ် ကရူၢ်တခါအံၤ ယိၤကွဲးဝဲ ซึ่งเป็นกลุ่มที่ Mike Waltz ที่ปรึกษาด้านความมั่นคงแห่งชาติ มอบหมายให้นาย Alex Wong ผู้ช่วยของเขาเป็นคนสร้าง เพื่อพูดคุยประสานงานเกี่ยวกับการโจมตีกลุ่มฮูตีในทะเลแดง တဲဝဲဒၣ်လၢပှၤဟ့ၣ်ကူၣ်တၢ်အမံၤဒိၣ်ကတၢၢ်တဂၤလၢအမဲရကၤကီၢ် ဘၣ်ဃးဒီးတၢ်ဘံၣ်တၢ်ဘၢပှၤဟ့ၣ်ကူၣ်တၢ်အမံၤလၢ Mike Waltz အဝဲဟ့ၣ်လီၤဝဲဒၣ် Alex Wong လၢကဒုးအိၣ်ထီၣ်ဝဲဒၣ် ကရူၢ်တခါအံၤ တဲဝဲ ကရူၢ်တခါအံၤန့ၣ် ကကတိၤသကိးဝဲဒၣ် ထဲလၢကစဲးခီ ကခးဝဲဒၣ် Houthi လၢအဟူးဂဲၤဝဲဒၣ် လၢပီၣ်လဲၣ်ဂီၤသ့ၣ်တဖၣ်အတၢ်ဂ့ၢ်တၢ်ကျိၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ပှၤလၢအအိၣ်ဝဲဒၣ်လၢကရူၢ်သ့ၣ်တဖၣ်အပူၤအံၤန့ၣ် ပှၤလၢအမံၤဒိၣ်န့ၣ်ဒီး ဒ်အမ့ၢ်ဝဲဒၣ် အမဲရကၤကီၢ်ခိၣ်ခံ DJ Vance ပာ်လၢပှၤကျါ, ဝံၤဘျီန့ၣ်ဒီး Pete Hegseth ပာ်စ့ၢ်ကီးဝဲဒၣ်လၢပှၤကျါန့ၣ်လီၤ. အဝဲမ့ၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ် ပာ်ဝဲဒၣ်လၢပှၤကျါ လဲၤပာ်ဒီးပှၤမၤတၢ်ကစီၣ်တဂၤကဒီး, ဝံၤဘျီန့ၣ်ဒီး CNN အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တုၤမ့ၢ်လၢတၢ်ဂ့ၢ်တခါပီၣ်ထီၣ်ဘျီန့ၣ်ဒီး ပှၤ ကီၢ်ခိၣ် Donald Trump အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖုသံပျီၢ်ဂီၤ ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤဒိၣ်မး ဝံၤဘျီန့ၣ် ကွဲးဝဲ ซึ่งจากท่าทีของฝ่ายบริหาร ทำให้หลายสื่อรายงานตรงกันว่า แชทดังกล่าวเป็นของจริง และเป็นข้อมูลที่เป็นความลับ ก็น่าจะจริงเช่นเดียวกัน အဃိသတးဒီးန့ၣ် တဲဝဲဒၣ် ပှၤလၢအဘၣ်မူဘၣ်ဒါလၢအမဲရကၤပဒိၣ်အကျါန့ၣ်ဒီး အၢၣ်လီၤဝဲဒၣ် လၢတဲဝဲဒၣ် chat လၢပှၤကတိၤသကိးတၢ်လၢကရူၢ်ပူၤတခါအံၤန့ၣ် မ့ၢ်တၢ်မ့ၢ်တၢ်တီ ဒီးတၢ်ဂ့ၢ်တၢ်ကျိၤလၢဘၣ်တၢ်ကတိၤသကိးအီၤ လၢကလဲၤခးဟူသံဒ်လဲၣ်ဒ်လဲၣ် မ့ၢ်စ့ၢ်ကီးဝဲဒၣ် တၢ်မ့ၢ်တၢ်တီအတၢ်ကတိၤလၢ chat တခါအံၤအပူၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဒုးကဲထီၣ်က့ၤဝဲဒၣ် တၢ်ဘၣ်ယိၣ်ဘၣ်ဘီ လၢတဲဝဲဒၣ် Trump အပှၤမၤတၢ်သ့ၣ်တဖၣ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီလၢ အခီပညီအဲၣ်ဒိးတဲဝဲဒၣ်တၢ်ကတိၤသကိးတၢ်ဘံၣ်တၢ်ဘၢအဂ့ၢ်အကျိၤဒ်အံၤန့ၣ် ပမ့ၢ်သူအီၤလၢ application န့ၣ် ဘၣ်တဘၣ် ခါဆူညါ ကကဲထီၣ်ဝဲဒၣ်တၢ်လီၤဘၣ်ယိၣ်န့ၣ်လီၤ. အဝဲန့ၣ်ဒုး လီၤဘၣ်ယိၣ်နီၢ်ကီၢ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် ပှၤမၤတၢ်ကစီၣ် လၢဘၣ်တၢ်ကွဲဃုာ်ကွဲဂီၢ်တဂၤန့ၣ် Jeffrey Goldberg န့ၣ်ဒီး အဝဲဟဲပာ်ဖျါထီၣ်ဝဲဒၣ်တၢ်ဂ့ၢ်တခါအံၤ ဘၣ်ဆၣ်နာ်က့ၤဒီးန့ၣ်ဒုး တကတိၤဝဲဒၣ်လၢ အဂ့ၢ်အကျိၤအါလၢကဲၣ်ဆိးဘၣ်. အဝဲစံးဝဲဒၣ်လၢယိၤကျိာ်တဲဝဲဒၣ် เป็นความประมาทเลินเล่ออย่างน่าตกใจ တဲဝဲဒၣ်အဝဲအံၤ မ့ၢ်ဝဲဒၣ်တၢ်ကၠီၤကျံကၠီၤကျီ လၢအအိၣ်ဒီးတၢ်လီၤဘၣ်ယိၣ်ဒိၣ်မးန့ၣ်လီၤ. အဝဲန့ၣ် Jeffrey Goldberg ပှၤမၤတၢ်ကစီၣ်လၢဘၣ်တၢ်ကွဲနုာ်အီၤတဂၤ အဝဲဟဲထီၣ်ကတိၤဝဲဒၣ်ကကးန့ၣ် မ့ၢ်တၢ်ကၠီၤကျံကၠီၤကျီလၢအိၣ်ဒီးတၢ်လီၤဘၣ်ယိၣ် ဟဲသးခီဖျိလၢတဲဝဲဒၣ် ကီၢ်ခိၣ် Trump အဝဲအပှၤမၤတၢ်သ့ၣ်တဖၣ်အံၤ သူဝဲဒၣ် လၢ application လၢတၢ်စံးကတိၤ တၢ်ခူသူၣ်အဂ့ၢ်အကျိၤတဘျီညါအံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်လၢကရူၢ်ပူၤ chat ပူၤန့ၣ် ပှၤတဲတၢ်န့ၣ် တၢ်လၢပှၤအါဒံအါဂၤ ပှၤတဂၤဧၢ နနာ်အီၣ်သ့တနီၤ နနာ်အီၣ်တသ့ဘၣ်တနီၤ အဃိသတးဒီးန့ၣ် ဘၣ်ဘျီနဆိကမိၣ်သး ကအိၣ်ထဲပှၤလၢနနာ်န့ၢ်အီၤသ့လီၤတညီဘၣ်. ဘၣ်ဘျီတၢ်ခူသူၣ်န့ၣ် ပၢၢ်ထီၣ်န့ၣ် ပၢၢ်ထီၣ်လၢ ပှၤကတိၤသကိးတၢ်လၢ chat အပူၤလၢကရူၢ်အပူၤလီၤ. အဃိသတးဒီးန့ၣ်ဒီး အအံၤတဝီအံၤသနာ်က့ ဘျးဝဲဒၣ်လၢအဝဲ အမဲရကၤကီၢ်ခိၣ် Donald Trump အပှၤမၤတၢ်သ့ၣ်တဖၣ်န့ၣ် အကျါထီၣ်ဆိ ပဒိၣ်ဖးဒိၣ်နီၢ်ဆိ ကီၢ်ခိၣ်ခံ DJ Vance ဒီးပၣ်ဃုာ်စ့ၢ်ကီးဒီးတၢ်ဒီသဒၢဝဲၤကျိၤ ကတိၤသကိးတၢ်လၢ chat တခါန့ၣ် အပူၤစ့ၢ်ကီး. အဃိသတးဒီးန့ၣ် ဆိကမိၣ်သးန့ၣ် ပှၤမၤတၢ်ကစီၣ် Jeffrey Goldberg အဝဲမ့တမ့ၢ်မ့ၢ်ပှၤတဂၤလၢတယိတတီဘၣ် ဟ့ၣ်တၢ်အဒိမး မ့ၢ်လဲၤခွဲးတရူးဘၣ်ဖုးဟူသံ တၢ်ဂ့ၢ်တၢ်ကျိၤလၢ ဘၣ်တၢ်စံးကတိၤသကိးအီၤတဘျီညါအံၤန့ၣ်ဒုး ဘၣ်ဒီးဟူသံကဟ့ၣ်အီၤကျိၣ်စ့ဖးအါ အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်လၢအလီၤဘၣ်ယိၣ် လၢတၢ်သူ social media န့ၣ်လီၤ. အဝဲအံၤမ့ၢ်ဝဲတၢ်ကစီၣ်လၢတဂီၤညါအံၤ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.